ဂီၤလီၤအံၤနီၤ ဒီပုၢ်ဝဲၢ်ဂိၤမီၢ်သကိးကိးဒံကိးဂၤဒဲး, စးထီၣ်လၢခိၣ်နၢ်သရၣ်သမါ ဖိဒိၣ်ကၢ်လံၤတံၤသကိးသ့ၣ်တဖၣ်နီၤ, ဒီးမဟါန့ၣ် ယသးပဲာ်ထံနီၤဖးအိၣ်ဝဲဒၣ်ခံခါ, ဘၣ်ဆၣ်တဂီၤညါအံၤန့ၣ် ယကဟဲပဲာ်ထံနီၤဖးက့ၤယိာ်, ယကဟဲကပျးက့ၤယိာ် အတၢ်ပဲာ်ထံနီၤဖးတထံၣ်ဒီး, အတၢ်ကစီၣ်အတၢ်ပဲာ်ထံနီၤဖးန့ၣ် အိၣ်ဝဲဒၣ်တဘျုးမျိုး ဟးထီၣ်တဘျုးဂၤ တဂၤဂၤတဲတမျိုးမျိုးလီၤ. ယဲဒၣ်ယတၢ်ပဲာ်ထံနီၤဖးဒီး ဟးထီၣ်ကဒီးလၢတၢ်ချၢတဘၣ်တဒ်သိးဒီးပှၤတၢ်စ့ၢ်ကီးဘၣ်. အဃိဘၣ်ဆၣ်တနံၤညါခီန့ၣ် ယကဟဲပဲာ်ထံနီၤဖး ဒ်သိး တၢ်ကစီၣ်သန့ခံခါ ပဲာ်ထံနီၤဖးဝဲဒၣ်နီၤ, ဒီးယဟဲထီၣ်လါဒီး ယကမၤလိညီဖဲ အတၢ်အိၣ်ဘှံးလီၢ်တဖျၢၣ်ပူၤလီၤ. ဒီးအဂၤတမံၤဒီးန့ၣ် တၢ်လၢတၢ်ပဲာ်ထံနီၤဖးန့ၣ် ကၠီၣ်တဲၣ်ကိးဝဲ วิเคราะห์, တၢ်လၢ วิเคราะห์ န့ၣ် ကြၢးမ့ၢ် မ့ၢ်ကမ့ၢ်ဒ်န့ၣ်ဧါ, မ့ၢ်တမ့ၢ်ဒ်န့ၣ်ဘၣ် အဃိန့ၣ် အကမၣ်ဘၣ်နီၤ အတကမၣ်ဘၣ်. မ့မ့ၢ်လၢပတဲညီလၢအကိးထံၣ်ဒဲး ကန့ၣ်ဒီး အကလဲၤသးတမံၤ, ဒီးမၤလၤယသးပ့ၤနီၣ်ဟဲကၠီယ camera ခီဒီး အဝဲဒၣ်ဖျါဝဲတပီၣ်စ့တဝါဘၣ်နီၤ. ပကလဲၤကွၢ်လၢ Today Live အတၢ်ပဲာ်ထံနီၤဖးန့ၣ်နီၤ တဲဝဲဒၣ် ဟဲသ့ၣ်ညါပှၤတဖုဒီးတဖုအတၢ်စိတၢ်ကမီၤ တဲဝဲ ကညီတကိးကိးကညီ လံၣ်လီလီၤအသး ထီဒါလီၤအသးမး ပကတဲကညီတကိးကိးကညီ လံၣ်လီၤအသး ထီဒါလီၤအသး ကၠီၣ်တဲၣ်သူတၢ်ကတိၤတထံၣ်လီၤ หักหลัง, တၢ်လၢ หักหลัง တဖျၢၣ်န့ၣ် ဘီးကါကွံာ်နတၢ်အၢၣ်လီၤအီလီၤ ဘျံးကဒါမး ပကတဲဒီးကွၢ် အဂ့ၢ်အကျိၤကန့ၣ်န့ၣ်နီၤ, ဒီး တၢ်လၢ หักหลัง န့ၣ် မၤဝဲဆူအမဲာ်ညါန့ၣ် မ့မ့ၢ်လၢ สุทธิชัย Live န့ၣ် တဲဝဲက့ၤ เกม เกมหักหลัง เกม တၢ်ဘီးကါ ခီဖျိလၢ เจ้าพ่อเมียวดี တဲဝဲဒၣ်နီၤ เจ้าพ่อเมียวดี mafia လၢ เมียวดี န့ၣ် ဒီးတတဲဝဲဒၣ်လၢပှၤဂုၤပှၤဂၤဘၣ် တဲဝဲဒၣ်လၢမီၤဆံၣ်သူးလီၤ. ယဲယကဟဲတဲပီၢ်အလီၢ်တၢ်လီၤနီၤ တမ့ၢ်လၢယကစၢ်တဲထီၣ်ယဘၣ်. တၢ်တုၤလၢပှၤမၤတၢ်ကစီၣ်ဒိၣ်န့ၣ် အမံၤဒိၣ်ဒိၣ်မး ဒီးအဝဲဟဲပာ်ဖျါထီၣ်ဝဲဘူၣ်ကဲအံၤဒုး အါန့ၢ်အန့ၣ်န့ၣ် အဝဲတဲစ့ၢ်ကီးတၢ်ဘၣ်ထွဲဘၣ်ဃးခုဒီးယိၤအပဒိၣ်ခဲလၢာ်ခဲဆ့လီၤ. နလဲၤကနၣ်ဒီးကွၢ်ဆူညါတစဲးဖိနီၤ, ဒီး တဲဝဲဒၣ်တၢ်ကတိၤသကိးလိာ်သးန့ၣ် ကဲထီၣ်ဝဲ KNLA ကဘၣ်ဂုၤဝဲအခံနီၤ, ဘၣ်ဆၣ်လၢခံန့ၣ် ဆံၣ်သူးန့ၣ် ပိာ်မုၣ်ဆံၣ်သူးန့ၣ် အဝဲဒၣ် ပတဲဒ်လဲၣ် အိၣ်ဒီးအသုး အသုးမုၢ်က့ၤ အိၣ်တဘျုးကထိညါလၢတၢ်ကစီၣ်ပာ်ဖျါဝဲန့ၣ် အဃိသတးန့ၣ် အဝဲန့ၣ် စံၣ်ထီၣ်စံၣ်လီၤလီၤ တဲဝဲဒၣ် ကနၣ်မ့ၢ်ဒိၣ်လၢန့ၣ် ကၣ်ညၣ်လၢန့ၣ်လီၤ. အဃိဒီးတၢ်ကဲထီၣ်ဝဲတၢ်ကီတၢ်ခဲလၢတၢ်ဟးကလးပူၤ ပှၤတဂၤအံၤအီၤ ဒီး Today Live အတၢ်ပဲာ်ထံနီၤဖး ဟဲကွၢ်ကဒီး ဆူအမဲာ်ညါတခါ အဝဲန့ၣ်မ့ၢ် สุทธิชัย Live မကီန့ၣ် ပာ်ဃုာ်တနီၤယ့နီၤ, สุทธิชัย Live အတၢ်ပဲာ်ထံနီၤဖးန့ၣ် တဲဝဲဒၣ် အဝံသးစူၤနီၤ အဝဲဟဲတဲက့ၤဝဲ สำนักข่าวชายขอบ ชายขอบ အတၢ်ပဲာ်ထံနီၤဖးဒီးစ့ၢ်ကီးပှၤတဂၤအံၤ အဝဲမၤတၢ်လၢ ထံဆၢကီၢ်ဆၢယံာ်ဒိၣ်မးဒီး သ့ၣ်ညါတၢ်အိၣ်သးဒီး အဝဲမ့ၢ်ပှၤလၢအမၤတၢ်ကစီၣ်တဂၤလၢ အတၢ်တကမၣ်ကြီဘၣ် တဲဝဲဒၣ် အါတက့ၢ်လၢမ့ၢ်တၢ်မ့ၢ်တၢ်တီလီၤ. အဃိသတးန့ၣ် ပဒိၣ် ကီၢ်ကၠီၣ်တဲၣ်အပဒိၣ်လၢအဟဲလီၤသၢဂၤမ့ၢ်ဂ့ၤ ဒီးကီၢ်ခိၣ်မ့ၢ်ဂ့ၤန့ၣ် ကၠီၣ်တဲၣ်ကိးဝဲဒၣ်လၢ ไร้ยุทธศาสตร์ တဲဝဲဒၣ်နီၤ, အတၢ်တိာ်ကျဲၤလၢ တအိၣ်နီတမံၤဘၣ်လၢကလဲၤနုာ်ဃီၤမၤဟးဂီၤကွံာ်ဝဲဒၣ် တၢ်ကဘျံးကဘျၣ်လၢအဘၣ်ထံးဒီးယိၤအထံဖိကီၢ်ဖိသ့ၣ်တဖၣ်န့ၣ် အတအိၣ်ဒီးတၢ်မုၢ်လၢ်တိာ်ကျဲၤတၢ်ရဲၣ်လီၤကျဲၤလီၤနီတမံၤဘၣ်. ပှၤသၢဂၤတဂၤဂၤလၢမၤတၢ်လၢအကျိၤတဂၤဂၤဒၣ်ဝဲလီၤ တၢ်ဖီၣ်လီၤစုနီၢ်ကီၢ်ကၢ်န့ၣ် တအိၣ်ဘၣ်လၢကလဲၤလၢကျဲတဘိဃီလၢ ကဃုကျဲဟးထီၣ်လၢကမၤဟးဂီၤကွံာ် တၢ်လံၣ်တၢ်လီလၢအမ့ၢ် casino online မ့ၢ်ဂ့ၤ, တၢ်ဆါအီၣ်ပှၤကူပှၤကညီမ့ၢ်ဂ့ၤ, ဒီး ပတဲဒ်လဲၣ် တၢ်တဘျုးမံၤမး တဲတမုာ်လၢၤဘၣ်, အအိၣ်ဒီဒူၣ်ဒီထၢ, ဒီးတၢ်တခါအံၤန့ၣ် စံးဝဲဒၣ်လၢ ธุรกิจสีเทา န့ၣ် ပကတဲလဲၣ် မုၢ်ကျိၤဝဲၤကွာ်လၢအကဒု, အတမ့ၢ်အသူတဝၢ်ဘၣ် အကဒု ခီပညီတၢ်ကဒုစံးတၢ်န့ၣ် တဘၣ်ထံကီၢ်တၢ်သိၣ်တၢ်သီတၢ်ဘျၢဘၣ်လီၤ. အဃိန့ၣ် တမ့ၢ်စ့ၢ်ကီးဖဲကီၢ်တဘ့ၣ်ဘၣ် တၢ်ဝဲၤမုၢ်ဝဲၤကွာ်အကျိၤလၢအတဘၣ်တၢ်သိၣ်တၢ်သီဘၣ်တခါအံၤ ဒီးဟီၣ်ခိၣ်ဒီဘ့ၣ်န့ၣ် တူၢ်လိာ်ဝဲတသ့ဘၣ်ခါန့ၣ် အဝဲကဲထီၣ်သး တမ့ၢ်ဟဲထဲလၢတရူးကီၢ်ဘၣ် တဝဲတၢ်ဟဲစးထီၣ်ဝဲဒၣ်လၢ မၣ်ကီ လၢဟီၣ်ကီၢ် လၢတရူး ဒီးထံကီၢ်အဂၤသ့ၣ်တဖၣ် လၢအဲၣ်ဒိး အဟဲတၢၢ်လီၤက့န့ၣ် ဝဲဟဲအိၣ်ဖှိၣ်ဝဲဒၣ်ဖဲ မၠၣ်ဝတံၣ် ခဲလၢာ်ခဲဆ့န့ၣ်လီၤ. တဲဝဲဒ်န့ၣ် ဒီး สุทธิชัย Live အဝဲအတၢ်ပဲာ်ထံနီၤဖးန့ၣ် တဲဝဲတၢ်သ့ၣ်တဖၣ်အံၤမ့ၢ်ဝဲဒၣ် corruption ခဲလၢာ်ခဲဆ့လၢ အတကဲဘျုးလၢထံဖိကီၢ်ဖိအဂီၢ်ဘၣ်, လၢကညီအဂီၢ်တကဲဘျုးဘၣ်, လၢပယီၤအဂီၢ်တကဲဘျုးဘၣ်, လၢယိၤအဂီၢ်တကဲဘျုးဘၣ်, ဒီးမ့ၢ်ဝဲဒၣ်တၢ်သူၣ်ထီၣ်ဝဲဒၣ်တၢ်ဟးဂူာ်ဟးဂီၤ တၢ်လံၣ်အီၣ်လီအီၣ်ပှၤကျိၣ်ပှၤစ့လၢ phone ပူၤလၢ န bank book ပူၤန့ၣ် ပှၤတဝံးကွံာ်ဝဲနတၢ်လဲၤကၠီပျီမီၤ, ယိၤအထံဖိကီၢ်ဖိသ့ၣ်တဖၣ်ဘၣ်တၢ်လံၣ်တၢ်လီယဲန့ၣ် အါအါဂီၢ်ဂီၢ်လီၤ. တဲဝဲဒၣ် ဘၣ်ဆၣ်သနာ်က့ ပဒိၣ်တခီန့ၣ် အဟဲလီၤန့ၣ် အကတိၤတၢ်န့ၣ် အဖျါ ဒ်သိးယပဲာ်ထံနီၤဖးလၢ ညါန့ၣ် ပလဲၤနုာ်ဃီၤတညီဘၣ်, ဘၣ်မနုၤလဲၣ် တၢ်မၤတခါ ဟဲလၢကလံၤကျါ ဟဲလၢဟီၣ်ခိၣ်လာ် အဲၣ်ဒိးတဲယါန့ၣ် ဘၣ်ဆၣ်သနာ်က့ အဝဲဒၣ် สุทธิชัย Live အဝဲဒၣ်ပဲာ်ထံနီၤဖးဝဲလၢ အဝဲဒၣ်တမၤဝဲဘၣ်ဘၣ်ထွဲ တကျဲးစၢးမၤလီၤတံၢ်လီၤဆဲး တအိၣ်ဒီးတၢ်သိၣ်တၢ်သီတၢ်ဘျၢဘၣ်, ဒီးအတၢ်ဂ့ၢ်တၢ်ကျိၤအကျဲလီၤတံၢ်လီၤဆဲးဘၣ်, မ့ၢ်ဖီၣ်လီၤစုမၤသကိးဝဲန့ၣ် မၤဝဲဒၣ်သ့လီၤ. ဘၣ်မနုၤလဲၣ် ဘၣ်ထံးဒီးယိၤအထံဖိကီၢ်ဖိန့ၣ် အါဒိၣ်မး ကဲထီၣ်တၢ်ဖှီၣ်လီၤယာ်လီၤလၢပှၤအဂၤအဂီၢ်စ့ၢ်ကီးန့ၣ်လီၤ. ဒီးဒ်သိးတဲမကီၢ်န့ၣ် တဲဝဲဒၣ် ဒ်အံၤနီၤ အတဲဝဲနီၤ တဲဝဲဒၣ် သုးခိၣ်ဆံၣ်တိၤန့ၣ် အဝဲမ့ၢ်ပှၤတခွ့သ့, မ့ၢ်ပှၤလၢ စံၣ်ထီၣ်စံၣ်လီၤဖုသ့လီၤ, ဖုလၢအစ့ၣ်သ့, ဖုလၢဆွဲသ့, ဖုလၢမဲာ်ညါလီၢ်ခံသ့, ဘၣ်မတၤဒ်လဲၣ် အဝဲဘၣ်ယိၣ်ဝဲဒၣ်လၢ အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကဟးဂူာ်ဟးဂီၤ, ဒီးတၢ်ကဲဘျုးကဲဖှိၣ်လၢ စွ့ၤကိၣ်ကိၤ ခဲလၢာ်ခဲဆ့န့ၣ် အဝဲဒၣ်ဆှၢ အဝဲဒၣ်တနီၤမး အဆှၢန့ၢ်ဝဲဒၣ်ယိၤအပဒိၣ် အခိၣ်အနၢ်သ့ၣ်တဖၣ်ကိးလါဒဲးန့ၣ်လီၤ. တဲဝဲဒၣ် ကနၣ်ပယီၤမး မ့တမ့ၢ်သ့ၣ်ညါဘၣ်နီၤ, နာ်က့ဒီး အဝဲဟဲပဲာ်ထံနီၤဖးဝဲဒၣ်လၢကၠီၣ်တဲၣ်ကျိာ်ဒီး ယဟဲတဲဖျါထီၣ်က့ၤလၢကညီကျိာ်ယါန့ၣ်လီၤနီၤ. ဒီးတဲဝဲဒၣ်ယိၤအပဒိၣ်သ့ၣ်တဖၣ်န့ၣ် လၢစးထီၣ်တုၤလၢခိၣ်နၢ်ဖးထီဖးဒိၣ်လၢန့ၣ်န့ၣ် သ့ၣ်ညါဝဲ, တဲဝဲခီဒုး ပပာ်လီၤပသးလၢပကထီဒုၣ်ထီဒါဒီး ပထံၣ်ဃုာ်ဒီးတၢ်ဖံးတၢ်မၤလၢအတဘၣ်တၢ်သိၣ်တၢ်သီဒီး မၤဘၣ်ဒိဘၣ်ထံးပထံပကီၢ်ဘၣ်. ဘၣ်ဆၣ်သနာ်က့န့ၣ် တမၤဝဲဒၣ်နီတဘျီဘၣ်နီၤ တဲဝဲဒၣ် လၢအတၢ်စံးတၢ်ကတိၤဒုးကါန့ၣ် ဘၣ်ဆၣ်လၢ ဖဲလၢအမၤဝဲနီၢ်ကီၢ်ကၢ်အအိၣ်မူဝဲတခါဒုးဒၣ် ပတဲဒီးတၢ်တဲလၢာ်ဒုးတၢ်ကိးလါဒဲး နတၢ်ဟဲနုာ်အိၣ်ဒုးနမၤကသ့ဝဲလဲၣ်နီၤ တမ့ၢ်စ့အစှၤက့ဘၣ် တလါတလါ. ဒီးတကးဒံးဘၣ် ပှၤခိၣ်ပှၤနၢ်ဖဲထံဆၢကီၢ်ဆၢတဒူၣ်န့ၣ် ဒိးန့ၢ်ဝဲဒၣ် ယိၤကိးဝဲဒၣ်လၢ စွ့ၤစံးတၢ်န့ၣ် တၢ်ဘှဲၣ်ကျိၣ်ဘှဲၣ်စ့နီၤ ဘှဲၣ်ကျိၣ်ဘှဲၣ်စ့လၢအကဒၢလၢခိးအဖီလာ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်ယိၤအပှၤဘၣ်မူဘၣ်ဒါ ယိၤအခိၣ်အနၢ်သ့ၣ်တဖၣ်နီၤ အဃိသတးန့ၣ် တၢ်မၤလၢအကကဲထီၣ်သးလၢကမၤဟးဂီၤကွံာ် ကမၤလီၤစှၤကွံာ် ကမၤလီၤမၢ်ကွံာ်န့ၣ် အဝဲဒၣ်ယိၤတစးထီၣ်မၤဝဲဒီးတဟးထီၣ်မၤဝဲဘၣ်. မ့မ့ၢ်လၢအိၣ်တၢ်ကုၢ်ထီၣ်သးလၢဝ့ၢ်ဘီကီးပူၤလၢယိၤကီၢ်တီၤတီၤန့ၣ် အဝဲမၤဝဲမး. ဘၣ်ဆၣ်သနာ်က့ မၠၣ်ဝတံၣ်အတၢ်ဖံးတၢ်မၤတခါလၢအဘၣ်ထံးယိၤထံဖိကီၢ်ဖိတဘၢဘၢန့ၣ်ညါန့ၣ် ဘၣ်မတၤဒ်လဲၣ် ယိၤန့ၣ် အတမၤဝဲဘၣ် တဆဲးကျိးဝဲလီၤတံၢ်လီၤဆဲးဒီး အဝဲဒၣ် ပတဲဒီးဝဲကလုာ်ဒူၣ်မ့ၢ်ဂ့ၤ, ဒီးပယီၤမ့ၢ်ဂ့ၤ, ဒီးထံကီၢ်အဂၤမ့ၢ်ဂ့ၤ လၢအအိၣ်ဒီးတၢ်စိတၢ်ကမီၤလၢကမၤစၢၤတၢ်တခါအံၤန့ၣ် တၢ်တမၤဝဲဘၣ်. အဝဲန့ၣ် အတၢ်ပဲာ်ထံနီၤဖးကဒီးကၢ်န့ၣ်ဒီး ဒီးတၢ်ဒ်န့ၣ်တကလုာ်န့ၣ် တၢ်သံကွၢ်အိၣ်ထီၣ်ဝဲလၢ ဘၣ်မနုၤလဲၣ် ယိၤအခိၣ်အနၢ်သ့ၣ်တဖၣ်န့ၣ် လၢအမၤတၢ်န့ၣ် အမ့ၢ်ပှၤလၢအအီၣ်ကဘျံးအီၣ်ကဘျၣ်ခဲလၢာ်ခဲဆ့ဧါ, ကိးဝဲဒၣ်လၢ corruption, တၢ်မၤတခါအံၤမ့ၢ်ဝဲဒၣ် corruption ခဲလၢာ်ခဲဆ့လီၤနီၤ တဲဝဲဒၣ်. ဒီးတၢ်မၤတခါန့ၣ် ယိၤခိၣ်နၢ်လၢအမၤတၢ်တီတီလိၤလိၤန့ၣ် မ့ၢ်အတအိၣ်ဘၣ်ခီဧါ ဖဲထံဆၢကီၢ်ဆၢ အဝဲဒၣ် สุทธิชัย တဲဝဲအိၣ်, သ့ၣ်ညါဝဲမၤဝဲတဘၣ်ဘၣ်, အပှၤခိၣ်ပှၤနၢ်လၢအမၤတၢ်လိၤလိၤတီတီဘျၢဘျၢသ့ၣ်တဖၣ် ဆၢထၢၣ်အီၣ်ထဲအလါလဲ, ဒီးမၤအမူဒါန့ၣ်အိၣ်, ဘၣ်ဆၣ်နာ်က့မၤဝဲတသ့ဘၣ်, တၢ်မၤတခါအံၤန့ၣ် တၢ်ဘှဲၣ်ကျိၣ်ဘှဲၣ်စ့ခူသူၣ်တခါအံၤန့ၣ် အတုာ်ထီၣ်ထီၣ်ဘးမးလၢတၢ်ဖီခိၣ်ညါ, လၢတၢ်န့ၣ်အဃိန့ၣ် ပဒိၣ်ပပှၢ်လၢ ပတီတထီဘၣ်ဒီးအမူဒါလီၢ်လၤလၢအဆံးသ့ၣ်တဖၣ်န့ၣ် မၤဟူးမၤဝးအသးတဘူၣ်ဘၣ်တသ့ဘၣ်န့ၣ်လီၤ. ဒီးတဲအါထီၣ်ကဒီးဝဲတကးဒံးဘၣ် တဲဝဲဒၣ် ပှၤကိးကပၤဒဲးန့ၣ် တဲဝဲဒၣ်သးနာ်လၢပှၤကလုာ်ဒူၣ်သ့ၣ်တဖၣ်လၢဖီၣ်စုကဝဲၤမ့ၢ်ဂ့ၤ အတဲဝဲနီၤ, တမ့ၢ်ယတဲဘၣ် ယဟဲတဲက့ၤလၢပှၤကညီကျိာ်တၢ်လီၤ. န့ၢ်ဘျုးကိးကပၤဒဲးန့ၣ်လီၤ တဲဝဲဒၣ်. အဝဲအတၢ်ပဲာ်ထံနီၤဖးန့ၣ် စံးဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် ပတနာ်ဘၣ်လၢပကညီအခိၣ်နၢ်သ့ၣ်တဖၣ်ကလဲၤဘၣ်ထွဲဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပတအဲၣ်ဒိးဆိကမိၣ်ဘၣ်မး, ပဆိကမိၣ်သးလၢ သုတအိၣ်ညီတဂ့ၤယန့ၣ်မး. တၢ်ဘၣ်မနုၤလဲၣ် ပသုးဖိသံၣ်ဖိသ့ၣ်တဖၣ် ဘၣ်ဟ့ၣ်လီၤအက့ၢ်အဂီၤအဂံၢ်အဘါသးသမူ ဘၣ်အိၣ်လၢတၢ်နးတၢ်ဖှီၣ်အလီၢ် တအိၣ်ဘၣ်ဒီးဖိဒီးမါ တထံၣ်ဘၣ်ဒီးဟံၣ်ဖိဃီဖိ အီၣ်ဘၣ်တဘျဲ မံဘၣ်တဘျဲ တနီၤနီၤဘၣ်စူးကွံာ်အသးသမူ လၢတၢ်ဒုးန့ၢ်က့ၤတၢ်သဘျ့ ထံကီၢ်တၢ်သဘျ့သ့ၣ်တဖၣ် ပဆၢမုၢ်လၢ်မးလၢပ KNLA အကျါန့ၣ်တအိၣ်ဘၣ်. မ့မ့ၢ်လၢပ KNU အခိၣ်နၢ်ကျါဒီး ပတအဲၣ်ဒိးဆိကမိၣ်ယၤ ပနာ်လၢသုတအိၣ်စ့ၢ်ကီးန့ၣ်တဂ့ၤနီၤ. အဃိန့ၣ် တၢ်ပဲာ်ထံနီၤဖးတခါအံၤတထီၣ်ဘၣ်ဖုၣ်ကိာ်ဖိဒီး ယတတဲအါထီၣ်လၢၤလၢယတၢ်အါဘၣ်. ဆူမဲာ်ညါတခါဒီးန့ၣ် စိဝ့ စိဝ့န့ၣ် အလဲၤဖဲလဲၣ်နီၤ, အဲၣ်ဒိးဟဲဟ့ၣ်ထီၣ်တၢ်ထံၣ်တၢ်တခါအံၤန့ၣ်နီၤ, မ့ၢ်အလဲၤဖဲလဲၣ် မ့ၢ်အသံလံဧါဖဲ အအိၣ်ဖဲမီလမၠဲဖဲ drone လဲၤစၢးလီၤတၢ်န့ၣ် ဘၣ်တၢ်တဲအဂ့ၢ်အကျိၤလၢအဝဲဒၣ်ဘၣ်ဒိဝဲ, ဘၣ်ဒိဒီး တနၢ်ဟူလၢကစီၣ်ကရီလၢၤဘၣ် မ့ၢ်အသံလံဧါ မ့ၢ်ပယီၤအလိာ်ကွဲ game တခီဧါနီၤ, မ့တမ့ၢ်ဘၣ်က့ၤကတီၤထီၣ်သးလၢကမၤတၢ်တမံၤမံၤဧါ တၢ်တခါန့ၣ်န့ၣ် အိၣ်ဝဲဒၣ်လၢပှၤကိးဂၤဒဲးအတၢ်သံကွၢ်နီၤ, တၢ်ဂ့ၢ်တခါအံၤန့ၣ် ပှၤလၢအသ့ၣ်ညါတၢ်ဒိၣ်ကတၢၢ်န့ၣ် ယဆိကမိၣ်အါကတၢၢ်န့ၣ် မ့ၢ်ဝဲဒၣ် အဝဲပဒိၣ်သတြီၤ ကီၢ်ပယီၤပဒိၣ်သတြီၤလၢပကိးလၢ NUG တဖုန့ၣ် အဝဲန့ၣ်ကသ့ၣ်ညါဝဲအတၢ်ဟူးတၢ်ဂဲၤဂ့ၤဂ့ၤဘၣ်ဘၣ်, ခီဖျိလၢအသ့ၣ်ညါဝဲအတၢ်ဟူးတၢ်ဂဲၤအဃိန့ၣ် ခီဧါ အဝဲကဘီဘၣ်ကတဲကျၢၤက့ၤဝဲဒၣ်ပ KNLA ဒီးသုးပာ်ဖှိၣ်န့ၣ် ဘၣ်အိၣ်ဒီးတၢ်ပလီၢ်ပဒီသး အဝဲန့ၣ် ပတဲတဘၣ်ဘၣ်. ဒီးသံကွၢ်ဒီးတ့အီၤန့ၣ် အလဲၤလၢရၢစံအကီၢ်န့ၣ် ဘၣ်ဒီးတ့အီၤ ယကနၣ် ယတိၢ်နီၣ်မ့ၢ်တကမၣ်ဘၣ်နီၤ, အမံၤတဖျၢၣ်တကွဲးနီၣ်ဘၣ်ဘၣ်. အဝဲလဲၤအိၣ်သကိးဝဲဒၣ်ပူတံန့ၣ် မ့ၢ်အလဲၤမၤမနုၤလဲၣ်. မ့တမ့ၢ်ဘၣ်ကဃုတၢ်စုတၢ်ကဝဲၤတခါခါ လဲၤခိးကွၢ်ခဲကီၢ်တချုးနီၤ, တၢ်တချုးဃီဒီး ယကတဲပီၢ်ပှၤပဲာ်ထံနီၤဖးတၢ်အလီၢ်ဒ်အံၤလီၤနီၤ. အဃိန့ၣ်ဒီး ပကညီဖိမ့ၢ်ဂ့ၤ တၢ်ကဲထီၣ်သးလၢယိၤကီၢ်မ့ၢ်ဂ့ၤ မ့ၢ်ဘၣ်မနုၤလဲၣ် မ့ၢ်တၢ်လၢဘၣ်ထွဲဘၣ်ဃးလိာ်သးဒီး ကညီဖိလၢယိၤကီၢ်က့ၤဒီးယိၤအကညီဖိက့ၤ ဒီး ကီၢ်သူလ့ၤအထံဖိကီၢ်ဖိက့ၤ ကညီဒီကလုာ်စၢဖှိၣ်ကရၢသုးမုၢ်ဒိၣ်ဒီး တၢ်ဘၣ်ထံးဘၣ်ဒိအီၤစ့ၢ်ကီး ပနၢ်သပှၢ်တၢၢ်လၢပဟဲပဲာ်ထံနီၤဖးတၢ်မ့ၢ်ဂ့ၤ ပဟဲဟ့ၣ်ထီၣ်တၢ်ထံၣ်မ့ၢ်ဂ့ၤန့ၣ် တမ့ၢ်တၢ်လၢအကမၣ်ဘၣ်နီၤ. အမ့ၢ်ကမၣ်န့ၣ် ပှၤတဲနၤမ့ၢ်တန့ၢ်နီတစဲးဘၣ်န့ၣ် အဝဲန့ၣ် ပတမ့ၢ်ခိၣ်နၢ်လၢအဂ့ၤစ့ၢ်ကီးဘၣ်. တၢ်လၢပှၤတဲဝဲန့ၣ် ကဘၣ်တဘျီဘျီန့ၣ် အိၣ်ဒီးအဘၣ်သ့တဘၣ်ဘၣ်သ့, ယိၤအါတက့ၢ်ယိၤအတၢ်ပဲာ်ထံနီၤဖးန့ၣ် ဟဲထီၣ်တပၢၤဝဲတဝံဝဲသ့ၣ်အီၤန့ၣ် ဘၣ်တခါခါယတဲပီအလီၢ်မးတဘူၣ်ဘၣ်. တဲပီအလီၢ်မးတဘူၣ်ဘၣ် တၢ်ပအိၣ်တယံၤတဘူၣ်ဒီး အဝဲဒၣ် ကီၢ်သူလ့ၤပသုးက့ဘၣ်နီၤ. အဃိသတးန့ၣ် တၢ်လၢတဲဘူၣ်ဒီးပတဲလီၤ. ခယါနီၤ ဒီပုၢ်ဝဲၢ်ကညီဖိလၢဟီၣ်ခိၣ်ဒီဘ့ၣ် အဝဲမ့ၢ်တၢ်ဟဲပာ်ဖျါထီၣ်က့ၤယိၤ အတၢ်ကစီၣ်တနံၤခံတီၤအတၢ်ပဲာ်ထံနီၤဖးန့ၣ်လီၤနီၤ. အဘၣ်ထဲလဲၣ်တဘၣ်ထဲလဲၣ်ဒီး ဒီပုၢ်ဝဲၢ် ဆိကမိၣ်ထံကွၢ်ထံက့ၤမးနီၤ ဒီးပကညီအသိၣ်ဒူသ့ၣ်တဖၣ် မ့ၢ်ထံၣ်ဘၣ် ယိၤအတၢ်ပဲာ်ထံနီၤဖးတခါအံၤဒီး ကွၢ်ထံကွၢ်ဆးဆိကမိၣ်က့ၤ မ့ၢ်မ့ၢ်ထဲလဲၣ်တမ့ၢ်ထဲလဲၣ် တၢ်မ့ၢ်တၢ်တီအိၣ်ထဲလဲၣ်တအိၣ်ထဲလဲၣ် အခါန့ၣ် မ့ၢ်အမ့ၢ်ညီ ပတဲလီၤတံၢ်အီၤတသ့တဘၣ်ဘၣ် ပှၤလၢအအိၣ်လၢတၢ်မဲာ်ညါ ပှၤအိၣ်လၢထံပူၤကီၢ်ပူၤဒူၣ်န့ၣ် ပနၢ်ပၢၢ်လၢအိၣ်လၢမၠၣ်ဝတံၤဒူၣ်န့ၣ် မ့ၢ်ပှၤခူပူၤဝ့ၢ်ပူၤနာ်က့ ကသ့ၣ်ညါတၢ်အါနီၢ်ပှၤဒံးနီၤ. မ့ၢ်တသ့ၣ်ညါတၢ်အါဘၣ်န့ၣ် တၢ်ကစီၣ်လၢယိၤတဒိးန့ၢ်ဘၣ်တၢ်ကစီၣ်စ့ၢ်ကီးဘၣ်. ဒီးယွၤဆိၣ်ဂ့ၤဒီပုၢ်ဝဲၢ်ကိးဒံကိးဂၤဒဲးကဟုကယာ် ပူၤဖျဲးဒီးတၢ်တတၢၢ်တနး ဒုၣ်ဒါတၢ်ကူၣ်အၢကူၣ်သီခဲလၢာ်ခဲဆ့ အိၣ်ဆူၣ်အိၣ်ချ့လဲၤထီၣ်လဲၤထီ တုၤလၢတၢ်မၤနၢၤအဖီတၢၢ်ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.